လံာ်စီဆှံအဆၢဖိတဖၣ်ဘၣ်ဃးဒီးအစိၤစိၤအဃၣ်ဃၣ်. စံးထီၣ်ပတြၢၤ 190 အဆၢဖိ 1 တုၤလၢ 2. ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ်အစိၤစိၤအဃၣ်ဃၣ်လီၤ. ကစၢၢ်ကလိတချုးအိၣ်ဖျဲၣ်ဒံးဘၣ်, ဒီးနတချုးတ့ဒံးဘၣ်ဟီၣ်ခိၣ်လၢာ်ခိၣ်ဒီး, နဲဒၣ်အံၤလၢပျၢၤလၢကစၢၤကစၢၤန့ၣ် နမ့ၢ်ယွၤအစိၤစိၤအဃၣ်ဃၣ်လီၤ. တၢ်ကတိၤဒိအဆၢဒိၣ် 8 အဆၢဖိ 22 တုၤလၢ 26. ယွၤတ့န့ၢ်ယၤလၢအကျဲခီၣ်ထံးလၢအတၢ်မၤလၢပျၢၤတဖၣ်အမဲာ်ညါလီၤ. တၢ်ဖှူယၤလၢကစၢၤကစၢၤ လၢအခီၣ်ထံး, လၢဟီၣ်ခိၣ်တချုးကဲထီၣ်ဒံးဘၣ်, ဖဲထံယိာ်ပူၤတအိၣ်ဘၣ်န့ၣ်ယအိၣ်ဖျဲၣ်, ဖဲထံထီၣ်ပၢၢ်ပှဲၤဒီးထံတအိၣ်ဘၣ်န့ၣ်လီၤ. လၢကစၢၢ်ကလိတချုးအိၣ်ဝဲဒံးဘၣ်, လၢတၢ်စိခိၣ်တချုးအိၣ်ဒံးဘၣ်ဒီး, ယအိၣ်ဖျဲၣ်, ဖဲအတတ့ဒံးဘၣ်ဟီၣ်ခိၣ်, ဒီးပှၢ်မုၢ်ကနၢဒီးဟီၣ်ခိၣ်အကမူၣ်အဂံၢ်ခိၣ်ထံးလီၤ. ယူဒၤအဆၢဒိၣ် 1 အဆၢဖိ 25. ယွၤတဂၤဃီ, ပှၤအုၣ်က့ၤခီၣ်က့ၤပှၤလၢပကစၢ်ယ့ၣ်ၡူးခရံာ်တဂၤအဃိန့ၣ်, တၢ်လၤကပီၤ, တၢ်ကဟုကညီၤ, တၢ်ဂံၢ်ဆူၣ်ဘါဆူၣ်, တၢ်စိတၢ်ကမီၤ, မ်အအိၣ်လၢအလိၤလၢတၢ်စိၤခီၣ်ထံး, ဒီးခဲကနံၣ်အံၤ, ဒီးကယဲၢ်အစိၤအဃၣ်ခဲလၢာ်တက့ၢ်. အၤမ့ၣ်. ဝံယၡါယၤအဆၢဒိၣ် 9 အဆၢဖိ 6. အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. 2 ပ့းတရူးအဆၢဒိၣ် 3 အဆၢဖိ 18. မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. တုၤအံၤဆူညါ, မ်တၢ်လၤကပီၤအိၣ်ဒီးအီၤလီၤစိၤလီၤထီတက့ၢ်. အၤမ့ၣ်. ရိမ့ၤအဆၢဒိၣ် 11 အဆၢဖိ 36. အဂ့ၢ်ဒ်အံၤ, ကယဲၢ်တၢ်ခဲလၢာ်ဟဲထီၣ်လၢအပူၤ, ဒီးကဲထီၣ်လၢအစုပူၤ, ဒီးအိၣ်ဝဲလၢအဂီၢ်လီၤ. မ်တၢ်လၤကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.